ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ န့ၢ်ကလီဟ့ၣ်ကလီဟဲလီၤဒီးလံ, ခီဖျိလၢန့ၢ်ဘၣ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်အသီတဘျီကဒီးအခိၣ်ဃိ, ဒီးပကနီၤလီၤခီလီၤကဒီးလိာ်သး တၢ်တဲလၢအသီတယုၢ်ဒီးန့ၣ်လီၤ. တၢ်တဲလၢအသီတယုၢ်ကဒီးအံၤဒုး အကဲဝဲတၢ်တဲလၢအလီၤပျံၤ, မ့ၢ်ဒီးကဲထီၣ်တၢ်တဲလၢတၢ်အဒိအတဲာ်ဒီးမ့ၢ်က့, အဃိန့ၣ်ဒ်လဲၣ်ဂ့ၤ ဒ်လီၢ်ဂီၤအံၤနီၤ, မ့ၢ်ကကဲထီၣ်သုတၢ်ဒိတၢ်တဲာ်ဧါ, မ့ၢ်ကကဲထီၣ်သုတၢ်ဂံၢ်တၢ်ဘါတခါခါဒီး အဝဲမ့ၢ်ကကဲထီၣ်တၢ်လီၤပျံၤလၢသုဂီၢ် သုကနၣ်ကွၢ်ယၤနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤ, ခဲအံၤဒီးတၢ်လၢအသံအိၣ်ဒီးယၤ ဒီးတၢ်လၢယနၢ်ပၢၢ်သ့ၣ်တဖၣ်ဒီး ယအဲၣ်ဒိးနီၤလီၤခီလီၤက့ၤ, ဘၣ်မနုၤအဃိလၢတၢ်ဂ့ၢ်ဒ်ယတဲသ့ၣ်တဖၣ်အံၤဒုး တမ့ၢ်တၢ်ဂ့ၢ်လၢ အဝဲ ယဟးဟံးန့ၢ်ကြီ ယဟးထုးထီၣ်ကြီ ယဟးဆိကမိၣ်ကြီဘၣ်နီၤ, မ့ၢ်ဝဲဒၣ်တၢ်ဂ့ၢ်နီၢ်ကီၢ်လၢပှၤလဲၤခီဖျိဘၣ်ဝဲဒီးပှၤတဲပၠးက့ၤယၤန့ၣ်လီၤ. အဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤ ခဲအံၤန့ၣ် တၢ်တဲလၢယကတဲအခိၣ်တီ ဒုး ဒ်ယဆိကမိၣ်ဒီးပာ်လီၤအသိးဒုး အဝဲကမ့ၢ်ဝဲဒၣ် ကဲသိးဟံၣ် အဝဲ ဟံၣ်ဖးဒိၣ်တဖျၢၣ်လၢအအိၣ်ဒီးတဲပြဲၢ်န့ၣ်နီၤ, ဟံၣ်ဖးဒိၣ်တဖျၢၣ်အိၣ်ဒီးတဲပြဲၢ်န့ၣ်, ဒီးဒ်လဲၣ်လီၤဘျီခီယပာ်လီၤတၢ်ဂီၤဒီး ယကွဲးဒီးအခိၣ်တီန့ၣ် တဘၣ်လီၤသးကိးထံၣ်ဒဲးဘၣ်, ဘၣ်ဆၣ်သနာ်က့ဒီးတဘျီခီဒီး ယက့ၤဆိကမိၣ်က့ၤအခိၣ်တီဒီး အဝဲ ယတၢ်တဲအံၤဒုး ယကဘၣ်မၤယကယၤအံၤအခိၣ်ဃိန့ၣ်ဒီး အဝဲဒုး ဒ်ပှၤတဂၤတဲပၠးယၤအသိး ခီဃိတမ့ၢ်ယဖးဘၣ်လၢလံာ်ပူၤဒီး ယဃုထၢထီၣ်န့ၣ် ယန့ၣ်တမ့ၢ်ဘၣ်အခိၣ်ဃိဒီး တဘျီခီဒီး ဝံသးစူၤလိာ်သးယၤနီၤ, အခိၣ်ဃိဒ်လဲၣ်ဒ်လီၢ်ဂီၤအံၤ ပတဲယံာ်ဒီးယံာ်နီၤ, ပတဲထီဒီးထီလီၤ, ပကလဲၤလၢပတၢ်တဲလီၤနီၤ. ဖဲန့ၣ်လၢအပူၤကွံာ်အနံၣ်ကအိၣ် အဝဲ 30 ဘျဲၣ်ဘျဲၣ် 32, 33, 34 လၢန့ၣ်လံ, ဘူးလီၤန့ၣ် ဖဲန့ၣ် ယနီၢ်ဖဲဘၣ်ဖိလီၤ ကအိၣ်ဖဲ ယသးကအိၣ်ဖဲ 5 နံၣ်ဧါ 6 နံၣ်ဧါ ဖဲန့ၣ် တၢ် 5 နံၣ် 6 နံၣ်နာ်က့သ့ၣ်န့ၣ် တိၢ်န့ၢ်တၢ်န့ၣ်ဖးအါလံ ယတဲန့ၣ်, အဝဲ ယ အိၣ်လၢ အဝဲဒဲကဝီၤပူၤန့ၣ် အဝဲ ယဟးပိာ်ဝဲဒၣ် ယနီၢ်ယကၠီအခံသ့ၣ်ဒီး တမုၢ်တကိး အဝဲမုၢ်ဂၢ်ဖါတံၢ်သ့ၣ်ကၠိန့ၣ် ဖဲအဘိၣ်အဃိအဃၢန့ၣ်မ့ၢ်နီၤ, ဒီးအဝဲသ့ၣ်န့ၣ် အတဲပၠးလီၤအဝဲသ့ၣ်အတၢ်လဲၤခီဖျိပှၤတနီၤ ဖဲန့ၣ်ခါန့ၣ် ဘီကီးခံးစးအီၤလံနီၤ, ပှၤလဲၤထီၣ်လၢဘီကီးန့ၣ် ပှၤလဲၤထီၣ်အိၣ်ဝဲဒၣ်လၢဘီကီးန့ၣ် ပှၤလဲၤထီၣ်ဃုဖံးဃုမၤ, ဘၣ်မနုၤလဲၣ်ဖဲပှၤမ့ၢ်ဃုဖံးဃုမၤဖဲအဘူးဃီန့ၣ်ဒုး အဘၣ်ဒုးအဘၣ်က့ၤနီၤ, ဘၣ်ဆၣ်သနာ်က့ဃီန့ၣ်ဒုး န့ၢ်ကျိၣ်န့ၢ်စ့ဒုး တဘၣ်ဂီၢ်ထဲန့ၣ်တက့ၢ်ဘၣ်နီၤ, တၢ်နလဲၤမၤတၢ်မၤတနံၤ 50 60, ဒီးတၢ်မၤဒီးအိၣ်တပိၤမးက့ၢ်ဘၣ်, မ့ၢ်ဝံၤဘျီဒီး တၢ်ဖံးတၢ်မၤစ့ၢ်ကီးန့ၣ် ယအဲၣ်ဒိးတဲလၢ တမ့ၢ်လၢနကမၤဘၣ်ဒီးယုၢ်တမ့ၢ်က့ၢ်ဘၣ်ယၤန့ၣ်နီၤ, အခိၣ်ဃိန့ၣ် အဝဲပှၤလဲၤထီၣ်ဃုဖံးဃုမၤဝဲလၢဘီကီးန့ၣ် အဝဲန့ၣ်ဒုး ယအဲၣ်ဒိးတဲပှၤလၢအလဲၤဟဲက့ၤတဲပၠးန့ၣ် မ့မ့ၢ်ကတဲပၠးထဲတဝီမံၤလီၤနီၤ တဲပၠးအမံၤအသၣ်ဘၣ်. အဝဲပှၤလဲၤထီၣ်တဂၤန့ၣ် ကဲဝဲဒၣ်ပှၤလၢန့ၣ်, ပှၤလၢန့ၣ်ထီၣ်ဘီကီးအါမးလၢညါန့ၣ်, အခိၣ်ဃိန့ၣ် အဝဲ တၢ်မုၢ်ပှၢ်အိၣ်တဂၤ အဝဲဒုး အဖိမုၣ်န့ၣ်လဲၤထီၣ်အိၣ်ဝဲဘီကီး, ဟဲက့ၤလီၤန့ၣ် ဟဲက့ၤလီၤတဲပၠးဝဲအဂ့ၢ်န့ၣ်မး လဲၤထီၣ်အိၣ်ဝဲဘီကီး, ဖဲန့ၣ်ဒီးပှၤလဲၤဝဲဒီးပှၤလဲၤလၢကဲရံၤကစၢ်လီၤမးနီၤ, ပှၤကဲရံၤလဲၤဆှၢပှၤညီတယၤန့ၣ်, ကဲရံၤကစၢ်လဲၤဟးဆှၢပှၤညီန့ၣ် ကန့ၣ်ဒုး နဘၣ်ဟ့ၣ်လီၤပှၤညီ, အိၣ်က့ၤဖဲန့ၣ်ဂၤစ့တၢ်ဖိယဲၢ် နလဲၤထီၣ်တကလးန့ၣ် အဝဲဒုးစ့ဒ့ဒီဒူၣ်လၢစ့တကလးန့ၣ်လီၤ, ခဲစ့တကလးဒုးတမ့ၢ်တၢ်နီတမံၤလၢၤဘၣ်နီၤ, လၢညါခါဒုးစ့တကလးဒုး ဖးအါညါနီၤ, အခိၣ်ဃိန့ၣ် အဝဲ ယဒၣ်ယမ့ၢ်ဖိသၣ်အသိးဒီး ယဟးလိာ်ကွဲဖဲအဝဲသ့ၣ်ဟံၣ်ခီၣ်ထူဟံၣ်ခီၣ်ထံးကဒံတၢ် ပလဲၤခးကီၤလံၤလိဧါ, လဲၤ အဝဲလဲၤကွံာ်လၢၢ်ပူၣ်ဂီၢ်ဧါ, မ့ၢ်ဝံၤဘျီဒီး အဝဲကဒံကဒါ လ့လိာ်ဖၠးထီၣ်ဖၠးလီၤဘၣ်ဖဲဖဲန့ၣ်န့ၣ်နီၤ, ဒီးလ့လိာ်ဖၠးထီၣ်ဖၠးလီၤဘၣ်ဖဲဖဲန့ၣ်လီၤဒီး အဝဲ ပှၤပိာ်တကိးတဲတကိးတဘျီခီ ပလဲၤခးကီၤလံၤလိလၢဟံၣ်ဖီလာ်အိၣ်က့ၤနီၤ, အဖိ နီၢ်ဆံးဆံးဖိသ့ၣ်အိၣ်က့ၤဖဲန့ၣ် ဖဲန့ၣ်ဘျီဒုးဒ်လဲၣ်ဂ့ၤ ဒ်လီၢ်ဂီၤယၤနီၤ ဒ်ယတဲတ့ၢ်အသိးလီၤ, အဝဲ ဖိမုၣ်န့ၣ် တဘျီန့ၣ် တဲဝဲဒၣ်ကအဲၣ်ဒိးလဲၤထီၣ်လၢဘီကီးနၤဧၢ, တဲဒၣ်ဃုဖံးဃုမၤဖဲတဘၣ်လၢၤဘၣ်, အိၣ်ကၠိနာ်က့သ့ၣ်ဒုးကွၢ်ဒုး တမုာ်လၢၤဘၣ်နီၤ, အိၣ်ကၠိတမုာ်လၢၤဘၣ်ဘျီဒီး တၢ်ဝဲပကဲပှၤဖိသၣ် ပအိၣ်5 နံၣ် 6 နံၣ် 7 နံၣ် ပာ်လီၤဖဲ8 နံၣ်ဒီးဖဲန့ၣ်ဘၣ် ယသးအိၣ်ဖဲန့ၣ်, ဒီးအဝဲသ့ၣ် ဒုးမုၢ်ကနီၤထီၣ်ခရုလံဘၣ်ဖဲဖဲ 19, 20ဒီးဖဲန့ၣ် ပှၤမ့ၢ်လဲၤဖံးလဲၤမၤဒုး ပှၤဟံးအဝဲသ့ၣ်လီၤမးနီၤ, ဒီးဖဲန့ၣ်အဖိမုၣ်န့ၣ် ပှၤလဲၤထီၣ်ဘီကီးအါဂၤဘျီန့ၣ် ပှၤအဝဲအသးလိၣ်စါထီၣ်က့ၤနီၤ, ကအသးဟူးဂဲၤထီၣ်လၢအဲၣ်ဒိးလဲၤထီၣ်မၤလၢဘီကီးဖဲန့ၣ်, ဒီးကဲရံၤကစၢ်ဟးက့ၤလီၤဒီး ဆွဲစီၤယံၤမူဂ့ၤယဲၢ် ကဲရံၤကစၢ်န့ၣ်, တဲဝဲဒၣ်နမ့ၢ်လဲၤထီၣ်ဘီကီးန့ၣ် ဃုန့ၢ်နဖိမုၣ်တၢ်ဖံးတၢ်မၤတဘၣ်ကနၤလီၤကန့ၣ်လီၤ. ဒီးအဝဲသ့ၣ် တဲသကိးသးဘၣ်နၢ်ဘၣ်နၢ်နီၤ အဖိမုၣ်မ့ၢ်လဲၤဒီးလဲၤမ့ၢ် လဲၤဃုဖံးဃုမၤဒီး ကဲကစၢ်ဟဲက့ၤလီၤလီၤတၢ် နဟဲက့ၤလီၤနဟဲဆဲးသးဒီးခီၣ်ဖံး ဝီခံစုဖိမတၤဖိဒီး ဖျီၣ်ခံဆးဆံးဒ့ၣ်သီသီဖိမတၤဖိဒီးဒ် အနမဲာ်ဒိးဖိမတၤနဟး တဲသကိးဝဲဒၣ်ပှၤညီ နဟဲလီၤနဟ့ၣ်လီၤသူဘၣ်ပှၤညီက့လွံၢ်ပီၢ်ယဲၢ်ပီၢ် ပှၤပှၤနာ်အီၤနၤကဲန့ၣ် ဘျီအဝဲ လံၤယံၤတမီၢ်လီၤဒီး အဝဲ ပှၤဟဲဆၢကတီၢ်န့ၣ် ဖိမုၣ်လီၤဒီး မ့ၢ်လဲၤဒီးလဲၤမ့ၢ်ယါ လဲၤဒီးလဲၤ လဲၤဘျီန့ၣ် အဝဲကဒုး အဖိမုၣ်န့ၣ် ပှၤလဲၤပာ်လီၤအီၤလၢအဝဲကဒုး အဝဲ ယတၢ်တဲန့ၣ် အဝဲခဲအံၤန့ၣ် ယအဲၣ်ဒိးတဲန့ၣ် ကဲဝဲဒၣ်အဖိမုၣ်လဲၤထီၣ်ဝံမးဟဲက့ၤဒီး တဲပျးက့ၤဝဲယန့ၣ် နီၢ်နီၢ်ဟီန့ၣ် လၢညါယတဲတၢ်ခါန့ၣ် လီၤဂာ်ကဲသိး အဝဲကလဲၤထီၣ်ဒီးနီၤ ဘၣ်ဆၣ်သနာ်က့လၢအဝဲတချုးလဲၤထီၣ်ဒံးဘၣ်အခါန့ၣ် ဝဲဒီးပသ့ၣ်ညါဆိက့ၤမ့ၢ်ဂုၤဘျီဒီး ပသ့ၣ်ညါပိာ်ထွဲက့ၤမ့ၢ်ဂုၤဘျီဒီး လၢခံဘျီဒီး အဝဲလဲၤထီၣ်ဝံလီၤဟဲက့ၤတဲပျးက့ၤခဲကိးန့ၣ်နီၤ ကတၢၢ်န့ၣ် အဝဲကဒုး အဖိမုၣ်န့ၣ် ကလဲၤအိၣ်ဒီးပှၤညီတလဲၤ လဲၤဘျီဒီး အဝဲ ကရကစၢ်န့ၣ် လဲၤဃုန့ၢ်အီၤဘၣ်လၢ အဝဲ သ့ၣ်ခိၣ်ဟံၣ်တဖျၢၣ်တဲဝဲဒၣ် ဘၣ်လၢသ့ၣ်ခိၣ်ဟံၣ်တဖျၢၣ်န့ၣ် ဘၣ်လဲၤကွၢ်သံက့ၤ အဝဲပှၤသးပှၢ်တဂၤန့ၣ် ပှၤသးပှၢ်တဂၤန့ၣ် ဘၣ်ဝဲဒၣ်ကလံၤဖၠး ပှၤသးပှၢ်တဂၤန့ၣ် ဘၣ်ကလံၤဖၠးဒီး အတဲအါဒီးတသ့လၢၤဘၣ်, မ့ၢ်လီၤဟးတကဲလၢၤဘၣ်, ကလံၤဖၠးအခီ, ကလံၤဖၠးအထးခိၣ်, ကလံၤဖၠးအစု, အစုန့ၣ်ဒုး အဝဲဂ့ၤတကပၤ အိၣ်တ့ၢ်တကပၤလီၤ, အခီၣ်ဒုးကလံၤဖၠးခံကပၤလၢအထးခိၣ်တဲတသီၣ်လၢၤဘၣ်နီၤ, အဝဲန့ၣ်ပှၤမ့ၢ်ကွၢ်သံက့ၤအီၤတဂၤန့ၣ် အဝဲန့ၣ် အစ့ ဒီးဟ့ၣ်ဝဲလါလဲဂ့ၤက့လီၤ, ပှၤမ့ၢ်ကွၢ်သံအီၤတဂၤဒုး ကမ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤနီၤ, အခိၣ်ဃိန့ၣ်ဒီး အဝဲ တၢ်ပိာ်မုၣ်ဖိတဂၤန့ၣ်ဒုး ပှၤလဲၤပာ်လီၤဝဲအီၤဖဲဖဲန့ၣ်န့ၣ်, ပှၤလဲၤပာ်လီၤအီၤဖဲဖဲန့ၣ်န့ၣ် အဝဲကဲသိးဝဲဒၣ်လၢ ဟံၣ်တဖျၢၣ်န့ၣ် တဲဝဲဒၣ် နလဲၤခိၣ်တိဒုး ပှၤပှၤ နီၢ်ဒီမါဝၤသ့ၣ်ခိၣ်တစဲးန့ၣ် အဝဲဒုး အတၢ်ပာ်သးအဖိအလံၤစဲးန့ၣ် တၢ်ပာ်သးဒုးဂ့ၤလီၤနီၤ, အဖိအလံၤစဲးဘၣ်ဟး အဝဲလဲၤမၤတၢ်လၢအဝဲထံချၢကီၢ်ချၢလဲၤလဲၤလဲၤလီၤ တဲဝဲဒၣ်, မ့မ့ၢ်အဝဲဒုး မါတဂၤဒုး ဘၣ်အိၣ်တ့ၢ်ကွၢ်အဝၤန့ၣ် ခီဖျိကွၢ်အဝၤတကဲလၢၤဘၣ် အခိၣ်ဃိဒီး အဝဲဃုန့ၢ်ပှၤကညီလၢကကွၢ်အဝၤတဂၤဂၤမး န့ၣ်မး ဃုန့ၢ်ပှၤကညီလၢကကွၢ်ထွဲအဝၤမူးမူးနီၢ်နီၢ်တဂၤဘျီဒီး အဝဲ တၢ်ပိာ်မုၣ်ဖိတပှၤလဲၤပာ်လီၤဖဲန့ၣ်လၢ နစဲးတၢ်မၤခါဒီး တၢ်လၢခီဖျိလၢလိၣ်ဘၣ်ကျိၣ်လိၣ်ဘၣ်စ့ ဒီး လိၣ်ဘၣ်စ့ၢ်ကီး ကျိၣ်ဖိစ့ဖိခိၣ်ဃိန့ၣ်မး ဒီးဘၣ်တဲတူၢ်ဆါသးဝဲန့ၣ် မၤကဲမး တဲဝဲဒၣ်လိၣ်ဘၣ်, ဒ်ပှၤဟ့ၣ်လီၤတၢ်သိၣ်တၢ်သီဒီးတဲဝဲဒၣ် ကဲ နအိၣ်ဟံၣ်တဖျၢၣ်အံၤန့ၣ် နတၢ်သံကွၢ်အါအါတန့ၢ်ဘၣ် တဲဝဲဒၣ်, မ့ၢ်ဝံၤဒီဘျီဒီးန့ၣ် အဝဲ တၢ်လၢတဘၣ်ဃးဘၣ်န့ၣ် အဝဲ နတဘၣ်ဖီၣ်စိၤဖီၣ်စဲးတဂ့ၤ, ပာ်လီၤန့ၢ်အဝဲ အတၢ်သိၣ်တၢ်သီတဲ မ့ၢ်ဝံၤဘျီဒီးန့ၣ် နဟးဆါဆူၣ်ဒီးပှၤကညီ ကဲသိးနဟး ပိၢ်သကိးတဲသကိးဒီးပှၤကညီ ကဲသိး လၢခံတဘၣ်ခါတဘၣ်ဘၣ်န့ၣ် အတန့ၢ်ဘၣ်နီၤ, မ့ၢ်ဝံၤဘျီဒီးန့ၣ် phone သ့ၣ်စ့ၢ်ကီးနဘၣ်တဲလၢအခံအခါလီၤနီၤ, တၢ်အခံအခါမ့ၢ်တလၢန့ၣ် တဲ phone တန့ၢ်လၢၤဘၣ်န့ၣ်, မုၢ်နၤခီဒီးဟးလီၤတၢ်ချၢတန့ၢ်ဘၣ်နီၤ, မုၢ်ဆါခီဒီးနဟးလီၤတၢ်ချၢတန့ၢ်ဘၣ်ဒီး နဘၣ်ဟးဖဲဟံၣ်ကရၢၢ်ပူၤ တခွံတခီလီၤ, မ့ၢ်ဟးဆီၣ်ဖုပှၢ်ကံန့ၣ် နဘၣ်ဃ့ခွဲးဒီးအမါမ့ၢ်ဝံၤမး, ပှၤဘျီန့ၣ် တၢ်ပိာ်မုၣ်န့ၣ် တဆိကမိၣ် တၢ်မၤတခါမ့ၢ်ယမၤကပ့ၢ်ယၤတဲဝဲ အပ့ၢ်ပ့ၢ်တပ့ၢ်ပ့ၢ်သ့ၣ်ညါဘၣ်နီၤ, ဘၣ်ဆၣ်န့ၣ်ခီဖျိလိၣ်ဘၣ်ကျိၣ်စ့ခိၣ်ဃိဒီး ဘၣ်မၤလီၤ, ဖဲန့ၣ်ဒုး အဝဲစးထီၣ်နုာ်လီၤမၤတၢ်မၤလီၤ, ဖဲန့ၣ်ဘျီန့ၣ် အဝဲ သ့ၣ်ခိၣ်မုၣ်ပှၢ်န့ၣ် တဲအီၤလီၤနီၤ, နကဘၣ်စးထီၣ်လီၤတၢ်မၤလၢဂီၤခီန့ၣ် ဃုနၣ်ရံၣ်, တုၤလၢဟါခီန့ၣ် ဃုနၣ်ရံၣ်, ဃုနၣ်ရံၣ်မ့ၢ်တလၢဘျီန့ၣ် နကစၢ်အိၣ်သဘျ့န့ၣ်လီၤ, ဘၣ်ဆၣ်သနာ်က့ဒီးန့ၣ် မ့ၢ်တုၤလၢခွံနၣ်ရံၣ်န့ၣ် တဲ phone တန့ၢ်လၢၤဘၣ်တဲဝဲဒၣ်, သီၣ်သဲတန့ၢ်လၢၤဘၣ် ဘၣ်အိၣ်ဘှံးလီၤ, ဒီးဟံၣ်တဖျၢၣ်ဃီန့ၣ်ဒုး ဟံၣ်ဖးဒိၣ်ညါက့ၤနီၤ, ဟံၣ်တဖျၢၣ်ဃီန့ၣ် ဟံၣ်ဖးဒိၣ်ညါက့ၤ အခိၣ်ဃိဒီး အဝဲ အဝဲကွၢ်လီၤဝဲဒၣ် တၢ်ဒုးမ့ၢ်စံးကပံာ်ဘၣ်ဆၣ်သနာ်က့မၤ, အဝဲအၢၣ်လီၤဝဲ ဝဲလီၤဒီး သ့ၣ်ခိၣ်မုၣ်ပှၢ်တဲအီၤလၢ တၢ်လၢယတဲသ့ၣ်တဖၣ်အံၤန့ၣ် နတူၢ်လိာ်သ့ဧါ, သ့ ဝဲတဲ, ဝဲတူၢ်လိာ်သ့လီၤသ့, ဖဲန့ၣ်လီၤဒီး အဝဲသ့ၣ်ခိၣ်မုၣ်ပှၢ်ဒီးတဲအီၤလၢ ကဲယကစၢ်ကွၢ်ဆိစါကွၢ်နၤတနံၤ, နတၢ်မံပၢၢ်ထီၣ် ဒီးနတၢ်က့ၤမံက့ၤဂ့ၤတၢ်အိၣ်တၢ်ဆိး, မ့ၢ်ဂုာ်ဘျီလီၤန့ၣ် နတၢ် ထိသ့ကယူၤစဲးဝဲဒၣ်ဖုပှၢ်ကံတဂၤ အဖိစၢ်ကမၤသးဒ်လဲၣ်, ဖဲန့ၣ်ဘျီလီၤန့ၣ် အဝဲ အီၤဒီး တၢ်ဖုပှၢ်ကံန့ၣ် အဝဲ တၢ်မုၣ်ပှၢ်တဂၤန့ၣ် လဲၤဒုးန့ၢ်အီၤအံၤ, ဟံၣ်တၢ်တဖျၢၣ်အံၤနခါ, ပှၤဒုးအိၣ်ဝဲဒၣ်အခါတဖျၢၣ်, မ့ၢ်ဂုာ်လီၤန့ၣ် ဝဲအံၤဖုပှၢ်ကံခါ, အဝဲနကဘၣ် ကတဲာ်ကတီၤန့ၢ်ဖုပှၢ်ကံ, အဝဲအံးထွဲကွၢ်ထွဲအီၤ, ဘၣ်ပြုစုအီၤမး, မ့ၢ်ဃုဘျီဒီးအဝဲ ဂီၤခီနွံနၣ်ရံၣ်တခီန့ၣ် ဖုဖီကၠံန့ၣ်ဘၣ်အီၣ်တၢ်အီ မ့ၢ်ဃုဘျီဒီးန့ၣ် ဖုဖီကၠံအီၣ်တၢ်အီဝံၤန့ၣ် 8 နၣ်ရံၣ်န့ၣ် အဝဲကဘၣ်ဆဲးလီၤဝဲကသံၣ်တဖျၢၣ်, မ့ၢ်ဃုဘျီဒီးန့ၣ် အဝဲ 9 နၣ်ရံၣ် နၣ်ရံၣ် 10 သ့ၣ်မတၤဖဲဖဲန့ၣ်န့ၣ် ဖုဖီကၠံန့ၣ်ဘၣ်အီၣ်ဒီး အဝဲမုၢ်ထူၣ်တၢ်အီၣ် ဟးခီတၢ်အီၣ်, တနံၤသၢဘျီန့ၣ် ဖုဖီကၠံန့ၣ်ဘၣ်ဒိး ဖုဖီကၠံပိာ်မၤလီၤ တဲဝဲန့ၣ်နီၤ. တဘျီန့ၣ်ဒုး တၢ်မုၣ်တၢ်ပိာ်မုၣ်ဖိတဂၤန့ၣ်ဒုး ဆိကမိၣ်ဝဲက့နီၤ တၢ်အဝဲအံၤဒုး ယကဘၣ်မၤကလဲၣ် တဲတယၤတဘၣ်ယဲၢ်ဘၣ်နီၤ. အဃိန့ၣ် ဘၣ်ဆၣ်န့ၣ် ယဘၣ်မၤလီၤတၢ်မၤတဂၤဒ်တမၤဘၣ်ဒုး ယတၢ်ဟဲနုာ်တအိၣ်ဘၣ်. ယသ့ၣ်နီၣ်ဘၣ်က့ၤ ယမိၢ်ယပၢ်ယဲ ဘၣ်ဆၣ်န့ၣ်က့ဒီး ပမ့ၢ်အိၣ်ဘူးလိာ်သးဒုး ပကျိၣ်ပစ့တအိၣ်ဘၣ် ဘၣ်ဆၣ်န့ၣ်ကဘၣ်မၤလီၤ. ဒီးအဝဲတူၢ်နးဝဲသးန့ၣ် မၤဝဲ ဖဲန့ၣ်ဝဲအိၣ်ဝဲဒၣ် စးကီၢ်ဝဲဒၣ်တနံၤဘျီဒီး အဝဲ ဟးဆီၣ်ဂုာ်ဝဲဖုပှၢ်ကၠံလ့ဒီး လဲၤဟံၣ်ကျူဟံၣ်ကျၢ ကျဲဒုးအီဝဲတၢ်ဆၢထံတၢ်ဆၢနိဒီး မ့ၤသ့ၣ်မတၤ မၤန့ၢ်ကသံၣ်ကသီသ့ၣ်မတၤ ဒီးလဲၤန့ၢ်ဝဲအကူအကၤ ဒီးထိးကဆှီန့ၢ်ဝဲအလိၤသ့ၣ်မတၤ မ့ၢ်မ့ၢ်နီၢ်နီၢ် ပျူၤစူၤဝဲကနးနးန့ၣ် ပှၢ်အဝဲန့ၣ်ဘျီဒီး အဝဲသ့ၣ်ခိၣ်မူပှၢ်ကွၢ်လီၤဝဲဒၣ်ဘျီဒီး အဝဲဝံၤဘျီဝဲစံးဝဲဖုပှၢ်ကၠံသ့ၣ်မတၤန့ၣ် ဖုပှၢ်ကၠံ ယကတဲာ်ကတီၤနၤ ယအံးထွဲကွၢ်ထွဲနၤအံၤ နသပှၢ်ကၢ် နသပှၢ်မ့ၢ်တကၢ်ဘၣ်ဒီးတဲယၤယၤနီၤ. ယဲဒုးယတၢ်အိၣ်မူဒုး အိၣ်ဒၣ်ကကးအံၤကးအံၤ ဝဲတဲပျးလၢဖုပှၢ်ကၠံ ပှၢ်ဖုပှၢ်ကၠံန့ၣ် တူၢ်လိာ်အတၢ်အိၣ်မူကနၤ ဖုပှၢ်ကၠံတဲဝဲ တဘၣ်နီတမံၤဘၣ် ဖုပှၢ်ကၠံန့ၣ် တတဲတသီၣ်ဘၣ်ဆၣ်သနာ်က့န့ၣ် အုၣ်လီၤဝဲ အသ့ၣ်ညါ လၢလီၢ်ခံဘျီန့ၣ် အဝဲ အမါန့ၣ် အဝဲ ဟဲလီၤထံၣ်ချုးဝဲ တဲနတဲတကိးဖုပှၢ်ကၠံတၢ်မနုၤလဲၣ် တဲဝဲဒၣ် အဝဲတဲဝဲတဲ ယတဲဘၣ်ဖုပှၢ်ကၠံလၢယတၢ်အိၣ်မူ ဒီးအဝဲယဟဲဖံးဟဲမၤအံၤန့ၣ် ယလိၣ်ဘၣ်ကျိၣ်ဘၣ်စ့တၢ်ဂ့ၢ်တၢ်ကျိၤသ့ၣ်မတၤ ဒီးယပျူၤစူၤဖုပှၢ်ကၠံသ့ၣ် အဝဲ တၢ်အိၣ်သးသ့ၣ်မတၤမး မ့ၢ်အသပှၢ်ကၢ်ယၤ အမါစံးဝဲဒၣ် ဖုပှၢ်ကၠံတဲဆၢနၤယၤလီၤ အဝဲ တဲဖုပှၢ်ကၠံန့ၣ် တူၢ်လိာ်ယၤလီၤမး အဝဲနသံကွၢ်သံဒိးကွၢ်မးနီၤ ဖုပှၢ်ကၠံဒုးတဲတသီၣ်ဘၣ်နာ်က့န့ၣ် အပျံၤပျၢ်လီၤခိၣ်အဂ့ၤဂုာ်ခိၣ်အဒုးသ့လီၤမး အခိၣ်ဃိန့ၣ် မ့ၢ်ဝံၤလီၤဒီး အစုသ့ၣ်မတၤန့ၣ် မၤဟးဝဲဒုးန့ၣ်အစုမုၢ်တဘိန့ၣ်လီၤမးယၤန့ၣ်မး အဃိန့ၣ် အမါန့ၣ်သံကွၢ်ဝဲသံဒိးဝဲ ဘျီဖုပှၢ်ကၠံလီၤ ဖုပှၢ်ကၠံတဲဝဲအဂ့ၤလီၤမး ပျူၤစူၤယၤဒုးယကၢ်လီၤမးလီၤ ဘျီဒီးအဝဲ ဖဲန့ၣ် အဝဲစးထီၣ်ကဲထီၣ်ပှၤမၤတၢ်မၤဖိစဲးနီၤ အဝဲစးထီၣ်မၤတၢ်မၤပှၤမၤတၢ်မၤဖိတဂၤလံ ဖဲန့ၣ်ဘျီဒီး အဝဲဘၣ်ပၢၢ်ထီၣ်ဝဲ ဒီးတဘျီန့ၣ်န့ၣ် ပှၤဟံၣ်တဖျၢၣ်န့ၣ် အဝဲဒုး အဝဲလဲၤအိၣ်န့ၣ်ဝဲဒၣ် လဲၤအိၣ်န့ၣ်အိၣ် လၢမုၢ်နၤခီန့ၣ်လီၤဂာ်ကဲသိး တဘျီတခီၣ်န့ၣ်ကဲသိး အဝဲ မုၢ်အူန့ၣ် ကပီၤလၢဟံၣ်ပူၤလီၤမးနီၤ တၢ်ချၢန့ၣ်ကပီၤန့ၣ် ပှၤပာ်လၢမုၢ်အူကပီၤန့ၣ် ကပီၤတကပီၤ ကဲသိးမုၢ်ဆါခီဘၣ်မးနီၤ ကပီၤပ့လံပ့လံယဲန့ၣ်လီၤ ကဲသိးပှၤဟးဖျးဟံၣ်ဃၢၤသဲးယဲ အဝဲကွၢ်စုၣ်လီၤဝဲတနီတမံၤယဲဘၣ်နီၤ တဘျီခီၣ်န့ၣ် ကဲသိးအခါဖီခိၣ်သ့ၣ်မတၤ ကဲသိးတၢ်ဟဲဟးသီၣ်သ့ၣ်မတၤ ဒီး အဝဲကွၢ်ဝဲတထံၣ်ပှၤညီနီတဂၤက့ဘၣ်နီၤ ဒီးဝဲမ့ၢ် ကိးဒၣ်တဒိၣ်ဒီးမုၢ်နၤခီဒီးပှၤတအဲၣ်က့ဘၣ်နီၤ ပှၤတဘျီန့ၣ် အဝဲမၤတဘၣ်က့ဘၣ်တဲဝဲ ဘၣ်ဆၣ်သနာ်က့ဒီး အဝဲမၤကပီၤမ့ၣ်အူ ဒီးအဝဲမၤကပီၤမ့ၣ်အူလီၤ အဝဲလဲၤထီၣ်ဝဲလၢဖုပှၢ်ကၠံအိၣ်လၢကွၢ်ထွဲဝဲ မ့ၢ်ပှၤဟဲမၤဖုပှၢ်ကၠံမံၤမံၤဃီ ဘျီဒီးအဝဲပာ်သူၣ်ပာ်သးဝဲဒ်န့ၣ် ဖုပှၢ်ကၠံမ့ၢ်တအိၣ်လၢၤဘၣ်ဒီး အတၢ်မၤတအိၣ်လၢၤဘၣ်မး ဆိကမိၣ်ယၤန့ၣ် ဒီးအဝဲ လဲၤ အဝဲလဲၤကွၢ်စုဖုပှၢ်ကၠံတဘျီတဘျီအီၤ ယံာ်ဘျီဒီး ဖုပှၢ်ကၠံဒီးမံကမၣ်တၢ်အိၣ်ဘှံးသး အဝဲတၢ်ဟဲက့ၤလၢအခါနာ်က့မံအိၣ်ဘှံးသး အိၣ် ညါဝဲမၤန့ၣ် ယပူၤကွံာ်တသီသီခံသီသီယဲနီၤ ပှၢ်ဝဲအိၣ်ဒီးဝဲတူၢ်ဘၣ်ကဲသိးဟံၣ်တဖျၢၣ်န့ၣ် ကဲသိးတၢ်အိၣ်တမံၤမံၤယဲနီၤ အဝဲတူၢ်ဘၣ်ကဲသိးတၢ် ဟဲမၤတၢ်တၢ်အသိးနီၤ ပှၢ်အဝဲတူၢ်ဘၣ်သးတမုာ်ဘၣ်နီၤ ဘျီန့ၣ်ဒုး ပှၢ်အဝဲလဲၤကွၢ်ဖုပှၢ်ကၠံလၢမုၢ်နၤခီ အဝဲလဲၤထီၣ်ကွၢ်ဒီးဖုပှၢ်ကၠံန့ၣ် အဝဲအိးထီၣ်မူတဖးဒိၣ် ဘၣ်ဆၣ်သနာ်က့ အဝဲခါလၢအဝဲလ့လိၤတဝံၣ်ထီၣ်ဒီးတပာ်သူၣ်ပာ်သးဘၣ်နီၤ ဖဲအကပၤန့ၣ်အိၣ်ဒီးခါဖိတဖျၢၣ် အဝဲတပာ်သူၣ်ပာ်သးဘၣ်ဘျီ အဝဲလဲၤဖျးဝဲဒီး အမဲာ်သၣ်ချံန့ၣ်လိၤပဝဲကွၢ်ထံပူၤနီၤ အဝဲကွၢ်လီၤပထံၣ် အဝဲထံၣ်လၢခါတဖျၢၣ်အံၤ ကလဲၣ်ဒီး ပှၤလီၤတံၢ်ဃာ်ပသီၣ်ဒီး အဝဲပျံၤထးအံၤ အိၣ်သၢဝီလွံၢ်ဝီယဲၢ်ဝီဃုဝီညါဒီး မ့ၢ်လီၤဝဲခးတံၢ်လီၤဒီးသီတဝီလီၤ ခါတဖျၢၣ်အံၤမ့ၢ်တလဲၣ်တတံၢ်ဘၣ်ဘၣ်လၢၤနီၤ တၢ်မ့ၢ်တယၤတဘၣ်လီၤ ဝဲလဲၤကွၢ်ဖုပှၢ်ကၠံ ဝဲလဲၤကွၢ်ဖုပှၢ်ကၠံဝံၤဘျီ အဝဲ ဟဲက့ၤလီၤ ဖုပှၢ်ကၠံထံၣ်ဖုပှၢ်ကၠံမံကမၣ်သးအံၤစ့စ့ဘျီဒီး တၢ်အခါဒီးဖုပှၢ်ကၠံခါတမ့ၢ်တၢ်ယံာ်ယဲၢ်ဘၣ်နီၤ အိၣ်တၢ်ဖီခိၣ်တၢ်ဖီလာ် တၢ်နကဲဝဲပျဲၢ်ယါန့ၣ် ကွၢ်ဖဲပှၤကဒုးမံနၤနီၤ ပှၤဒုးမံအီၤလၢတၢ်ဖီလာ် ဖုပှၢ်ကၠံဒိၣ်ပှၤဒုးမံတၢ်ဖီခိၣ် အဝဲဟီဒုး အဝဲ လဲၤထီၣ်ကွၢ် ပာ်သူၣ်ပာ်သးဖုပှၢ်ကၠံ ဖုပှၢ်ကၠံအိၣ်အံၤစ့စ့ဘျီ အဝဲဟဲက့ၤဝဲမံနီၤ ဝဲမံ အဝဲမံနီၤမုၢ်ဝါ မုၢ်ဝါထီၣ်လီၤဖဲ6 နၣ်ရံၣ်န့ၣ် ဝဲစးထီၣ်လီၤတၢ်မၤ ကဲသိးထိးလီၤဟံၣ်ထိးလီၤဃီ ကဲသိးပှၤမ့ၢ်စံၣ်လီၤတပံတပၢၤလီၤဘံၣ်လီၤခီသ့ၣ်မတၤ အဝဲသ့ၣ်ဃၢၤစၢၤဝဲ သ့ၣ်ဃၢၤန့ၢ်ဝဲမ့ၢ်ဝံၤဘျီဒီး လဲၤကွၢ်ထွဲဝဲဖုပှၢ်ကၠံန့ၣ် မၤစၢၤပာ် ကဲသိးအဟံၣ်အဃီန့ၣ်နီၤ ဝဲ အဝဲတိစၢၤမၤစၢၤဝဲယါန့ၣ် ဘျီဒီးသ့ၣ်ခိၣ်မုၣ်ပှၢ်န့ၣ် ဟ့ၣ်လီၤစံးလါလဲၤဒုးမၤကဲ ဘၣ်ဆၣ်သနာ်က့ဟံၣ်တဖျၢၣ်န့ၣ် မ့ၢ်တုၤလၢမုၢ်နၤခီန့ၣ် တၢ်မၤတၢ်တၢ်နၤ, တဘျီလၢခီန့ၣ် ကဲသိးတၢ်ဟဲထီၣ်လၢဟံၣ်ပူၤသီ အဝဲလဲၤကွၢ်ဝဲဒီးထံၣ်ယဲၢ်ဘၣ်, မ့ၢ်ဝံၤလီၤဒီးလီၤတၢ်ဟဲကုၢ်လီၤကြဲးတၢ်က့ၤကဲ ဒီးအဝဲကွၢ်ဝဲဒီးထံၣ်ယဲၢ်ဘၣ်နီၤ, ဘၣ်ဆၣ်သနာ်က့ဒီး အဝဲဒၣ်ခီဖျိလၢ လီၢ်ကီၢ်စ့ခိၣ်ဃိဒီး ဘၣ်မၤလီၤ, ဒီးဟးဒီးဟးတဘၣ်ယဲၢ်ဘၣ် လဲၤဒီးလဲၤတဘၣ်ယဲၢ်ဘၣ်နီၤ, ခီဖျိလၢတဲဝဲကျိၤဝဲကျးတဘၣ်ဒံးဘၣ်န့ၣ် ပှၤကလဲၤကက့ၤကီၢ်တၢ်ဂီၤတအိၣ်ဒံးဘၣ်န့ၣ် ပှၤအိၣ်တူၢ်နးတၢ်ဖဲန့ၣ်နီၤ, အဝဲတူၢ်နးတၢ်ဖဲန့ၣ် ပှၤယံာ်လီၤ န့ၢ်အီၤလၢလွံၢ်လါယဲၢ်လါယဲၢ်နီၤ, န့ၢ်အီၤလၢလွံၢ်လါယဲၢ်လါဘျီ, ပှၤအတၢ်န့ၣ် အဝဲနၢ်ပၢၢ်ထီၣ်က့ၤပှၤကျိာ် ပူၤတိၢ်ပူၤတိၢ်က့ၤ ကဲသိးအီၣ်မ့ၤ သ့ၣ်မတၤ အဝဲမၤလိန့ၢ်ဝဲကယီကယီ, ဒီးနၢ်ဟူပှၤတဲတၢ်သ့ၣ်အတိၢ်နီၣ်န့ၢ်ဝဲ မ့ၢ်ဝံၤဘျီဒီး အဝဲ ပှၤတဲတၢ်တၢ်ကတိၤန့ၣ် မ်ပှၤသိၣ်လိပှၤပူၤတိၢ်ပူၤတိၢ်နီၤ, ဘျီခီၣ် မုၢ်ဆါခီန့ၣ် ပှၤဒုၣ်ပှၤဖိဟဲက့ၤ ပှၤဟဲက့ၤလီၤ ပှၤတမံဖဲန့ၣ်ဘၣ်, ပှၤပာ်ဝဲတၢ်သးပှၢ်ခံဂၤလီၤ, ပှၤပာ်ဝဲ အမါပှၤပူၤနီၣ် ပှၤဟဲအိၣ်ဒီးဟံၣ်တဂၤအိၣ်ဝဲသၢဂၤန့ၣ်, မ့ၢ်လၢပှၤဒုၣ်ပှၤဖိဃီဒီး တဟဲက့ၤမံလၢဟံၣ်ဖျၢၣ်န့ၣ်ဘၣ် ယံာ်လီၤဒီးပှၤလၢဖုပှၢ်ကံအခါဃၢၤန့ၣ်, အဝဲကျးလီၤဃာ်တၢ်ဂီၤဖိတဘ့ၣ်နီၤ, ဖုပှၢ်ကံအခါဃၢၤကျးလီၤဃာ်တၢ်ဂီၤဖိတဘ့ၣ် ဖုပှၢ်ကံန့ၣ် မ့ၢ်မံနီၤ မ့ၢ်မံနီၤန့ၣ် အဝဲအခိၣ်သၣ်ဃံန့ၣ် မ်တၢ်ဖီခိၣ်န့ၣ် အခိၣ်သၣ်ဃံန့ၣ် အဝဲဃၣ်လၢအဝဲကပၤန့ၣ် ကွၢ်ကၠူဝဲတၢ်ဂီၤတဘ့ၣ်န့ၣ်နီၤ, ကွၢ်ကၠူဝဲတၢ်ဂီၤတဘ့ၣ်န့ၣ်ဘျီန့ၣ် အမဲာ်ထံလီၤ ပှၤတဘျီဘျီဒီး အဝဲထံၣ်အဖုပှၢ်ကံန့ၣ် မ့ၢ်တကွၢ်တၢ်ဂီၤတဘ့ၣ်န့ၣ်ဘၣ်န့ၣ် ပှၤဖုပှၢ်ကံန့ၣ် သးဖှံက့ၤ မ့ၢ်ဝံၤလီၤ မ့ၢ်ဟးထီၣ်ဂုၤဝဲလၢတၢ်ချၢ ဟးဆီၣ်ဂုၤဝဲလ့ၣ်သ့ၣ်မတၤန့ၣ် တဲဝဲဒၣ် ပှၤကိးလၢဃံဆဲး ဟးဆီၣ်ဝဲလၢ ဖုပှၢ်ကံန့ၣ် သူၣ်ခုသးခုသးကပီၤက့ၤနီၤ, မ့ၢ်အိၣ်ဒီးကိးပူၤ မ့ၢ်ကွၢ်တၢ်ဂီၤတဘ့ၣ်န့ၣ် အမဲာ်ထံလီၤနီၤ, ပှၤတၢ်အံၤယံာ်အီၤယံာ်အီၤဘျီ အနီၢ်ကစၢ်နာ်က့ၤ ပှၤဆိကမိၣ်လၢတဘၣ်က့ၤဘၣ်နီၤ, ဆိကမိၣ်တဘၣ်က့ၤဘၣ်ဘျီဒီး ပှၤဆိကမိၣ်လၢအသးပူၤန့ၣ် တၢ်အံၤ ယဘၣ်သံကွၢ်ညီ အဝဲအမါဘျီဟးသု, မ့ၢ်န့ၢ်တၢ်ဆၢကတီၢ်တၢ်ကိးတၢ်ယၤဂ့ၤဘၣ်ဒီး ပှၤဝဲအိၣ်ဘၣ်လၢသးပူၤဃဲ, ဘျီဒီးအဝဲ ဖုပှၢ်ကံမ့ၢ်ကမူဒ်န့ၣ် အဝဲကစၢ်ဖုပှၢ်ကံအီၤ တၢ်ဖုပှၢ်ကံတဲတသ့, တဲတသီၣ်လၢၤ, ဒီးအဖုပှၢ်ကံတဲသီၣ်လၢၤ ပှၤနၢ်တပၢၢ်က့ၤဘၣ်န့ၣ်လီၤ, အဝဲကဒုး အိၣ်ဝဲန့ၣ် ဒီး အဝဲအံးထွဲကွၢ်ထွဲဝဲလၢမၤဝဲသ့ကဲသိး ဒုးလုၢ်ဝဲအထံဧါ ထိးန့ၢ်ဝဲစုအခီၣ်ဧါ, မ့ၢ်လၢဒုးကူကလံၤကးကလဲန့ၢ်ဝဲ ကန့ၣ်သ့ၣ်ဒုးအိၣ်လီၤမးနီၤ, မၤန့ၢ်ဝဲန့ၣ် မ့ၢ်လၢတဲဒုးတဲတသီၣ်လၢၤ နၢ်တပၢၢ်တဲသီၣ်လီၤ, ဘျီန့ၣ်ဒုး ဖုပှၢ်ကံ ကွၢ်တခါန့ၣ် အဝဲ ပာ်သူၣ်ပာ်သးဝဲဘျီဒီး လၢလီၢ်ခံတနၤန့ၣ်နီၤ လၢမုၢ်ဟါလီၤကယီကယီန့ၣ် အဝဲမုၢ်ဟါလီၤဘျီကဘၣ်ဖဲ အဝဲ7 နၣ်ရံၣ် 8 နၣ်ရံၣ်ဒီးဖဲန့ၣ် အဝဲ မၤကဆီန့ၣ် ဖုပှၢ်ကံလီၢ်မံလီၢ်ဒါသ့ဝံၤဘျီဒီး အဝဲ ပာ်လီၤသးလၢ ကဆ့ၣ်နီၤတဲကွၢ် ကွၢ်ဖုပှၢ်ကံထံၣ်ကထံၣ်ဒီး ဖုပှၢ်ကံမ့ၢ်မံကမၣ်တၢ်ကက့ၤမး ဖဲန့ၣ် ဖဲဝဲမၤကဆှဲကဆှီဖုပှၢ်ကံဒုးလိာ်ဝဲဖုပှၢ်ကံယၣ်သဲး ကံန့ၣ်ဖုပှၢ်ကံ ကံဖုပှၢ်ကံခီၣ်သဲးဝံၤဘျီ အဝဲ အမါန့ၣ်ဟဲဃဲနီၤ, အမါဟဲလီၤ အမါဟဲကိးဝဲ တၢ်အမါကိးဝဲဒၣ်လၢ ဖိဒိၣ်မုၣ် ဖိဒိၣ်မုၣ် ဖိဒိၣ်မုၣ်တဲဝဲဒၣ်, အဝဲမုၢ်ဂၤကဒွဲၣ်အီၤန့ၣ် ဖိခွါတဂၤအံၤ အဝဲ ပနဲနမူတစဲးနီၤ, ဒွဲၣ်ဒွဲၣ်နီၤ, ဖဲန့ၣ်ဖဲ အမါလဲၤဝဲလီၤဒွဲၣ်အီၤန့ၣ်ဝဲအဖိခွါ အဝဲအပနဲနမူခါန့ၣ် တၢ်ဂီၤတဘ့ၣ်န့ၣ်မး ဖဲအဒွဲၣ်အီၤန့ၣ်ဝဲဒၣ် ပနဲနမူ ဖဲအမံခိၣ်ဒီန့ၣ် ကဲသိးမၤနမူန့ၣ် ဖုပှၢ်ကံတဘျီတဘျီန့ၣ်သု, ဒီးဖဲဖဲန့ၣ်န့ၣ် အဝဲဒွဲၣ်ထီၣ်ဝဲပနဲနမူဝံၤ ဘျီဒီး အဝဲကွၢ်ထီၣ်ဝဲ အဝဲစံးဝဲဒၣ်န့ၣ် တဲဝဲဒၣ် ကိးလၢနီၢ်ဒိၣ်န့ၣ် နီၢ်ဒိၣ်တဲဝဲဒၣ်, ယအဲၣ်ဒိးစံးကွၢ်နၤတၢ်တမံၤတဲဝဲဒၣ်, ဒီးမိၢ်ပှၢ်ကံစံးဒီး စံးတဲဝဲဒၣ် ဘၣ်ဆၣ်သနာ်က့န့ၣ် ဘၣ်စံးတၢ်အါတဂ့ၤတဲဝဲ တဲနၤဝံၤလံ, စးစူၤတန့ၢ်ဘၣ် တဲစံးတၢ်အါတန့ၢ်ဘၣ်ဧၢ, ယအဲၣ်ဒိးစံးတၢ်ကတိၤဒုး တမ့ၢ်တၢ်ကတိၤလၢ အါအဂီၢ် အဒိၣ်အမုၢ်တမ့ၢ်ဘၣ်မးနီၤ, ယအဲၣ်ဒိးသံကွၢ်နၤတၢ်တခါတဲဝဲဒၣ်, တၢ်တခါယမ့ၢ်သံကွၢ်နၤသးဒိၣ်ယၤတဂ့ၤအီၤတဲဝဲဒၣ်, သးပှံၢ်ယၤတဂ့ၤအီၤ ယသ့ၣ်ညါနမ့ၢ်နီၢ်ဟးယတၢ်မၤဒ်ယဃုတၢ်မၤတၢ်ဃၣ်ဃီဒုးကီက့ၤအဃိန့ၣ် ခီဒုးယဟဲအိၣ်ဖဲန့ၣ် ဟံၣ်ဒီးန့ၣ် ဟ့ၣ်အတၢ်ဘံၣ်တၢ်ဘၢဒီး ယစံးဘျုးဘၣ်နၤက့ၤ, ဒီးအဝဲ ဘျီန့ၣ်ဒုး အဝဲ သံကွၢ်ဝဲန့ၣ် သံကွၢ်ဝဲတၢ်နီၢ်ဒိၣ်တဲဝဲဒၣ်, ယကွၢ်ဖုပှၢ်ကံတဂၤအံၤ အဝဲမ့ၢ်ကျ့ၣ်ထီၣ်အမဲာ်တၢ်ချံဖဲတၢ်ဂီၤတဘ့ၣ်န့ၣ်တဘျီဘျီန့ၣ် တဲဝဲဒၣ် အမဲာ်ထံလီၤနီၤ ကဲသိးအသူၣ်အုးအသးအုး ကဲသိးတၢ်သယုၢ်ဘၣ်အသး ကဲသိးတၢ်ဘၣ်အသးတမုာ်ဘၣ်အိၣ်တခါနီၤ, နတဲပျးဝဲယၤဘၣ်ကသ့ဧါ တၢ်တခါအံၤ မ့ၢ်သ့မ့ၢ်ဘၣ်ဃီဒီး ယအဲၣ်ဒိးမၤထံၣ်လၢဖုပှၢ်ကံအိၣ်ဒီးတၢ်သူၣ်ခုသးခု, ယအဲၣ်ဒိးလၢဖုပှၢ်ကံ မုၢ်နံၤလၢအိၣ်လီၤတဲာ်က့ၤသ့ၣ်တဖၣ်န့ၣ် ကအိၣ်ဒၣ်ဝဲဒီးတၢ်သူၣ်ဖှံသးညီမး တဲဝဲန့ၣ်မး, ကအိၣ်ဒၣ်ကဒါဝဲဒၣ်တၢ်သူၣ်မံသးမုာ်မးနီၤ, ဒီးအဝဲတၢ်သူၣ်အုးသးအုးသ့ၣ်တဖၣ်ဒီး သုတအိၣ်ဒီးအီၤလၢၤတဂ့ၤမးနီၤ, အဃိန့ၣ် တဲပျးဝဲတၢ်ဂီၤတဘ့ၣ် အဂ့ၢ်အကျိၤကသ့ဧါန့ၣ် ဖုပှၢ်ကံတူၢ်ဘၣ်ယၤတနၢ်တပၢၢ်ယၤ ခီဖျိဖုပှၢ်ကံတဲတဘၣ်ဘၣ်အဃိန့ၣ် တဲဝဲဒၣ် နသံကွၢ်တၢ်သံကွၢ်တခါအံၤဒုး ယအဲၣ်ဒိးစံးဆၢနၤ ဘၣ်ဆၣ်သနာ်က့ဒီး အဝဲ ယကတဲပျးနၤမးနီၤ, အဃိဃိန့ၣ်ဒီး မုၢ်ပှၢ်ဆံတဲပၠးဝဲ တဲဝဲဒၣ် တၢ်ဂီၤတဘ့ၣ်န့ၣ် တမ့ၢ် ပှၤဂၤအဂုၤအဂီၤနီတဂၤဘၣ်နီၤ, မ့ၢ်ဝဲဒၣ်သးဖိခွါလီၤ တဲဝဲဒၣ်, မ့ၢ်သးဖိခွါအဂီၤလီၤ. ဘၣ်မနုၤအဃိလဲၣ် ဖုပှၢ်ဆံန့ၣ် မ့ၢ်ဝဲဒၣ်သးဝၤဖိသၣ် တဲဝဲဒၣ်, သးဝၤလၢညါအိၣ်တဂၤ, မ့ၢ်ဝံၤဘျီဒီးန့ၣ် ဖုပှၢ်အဝဲဒုး လၢအဝဲသးအပူၤကွံာ်န့ၣ် သးန့ၢ်ဒီးဖုပှၢ်ဆံဂၤန့ၣ် သးဖိ အဝဲတချုးန့ၢ်ဒီးဖုပှၢ်ဆံဘၣ်ဂ့ၤ သးဖိအိၣ်တဂၤတဲဝဲဒၣ်, သးဖိအိၣ်တဂၤန့ၣ် သးဖိခွါတဂၤန့ၣ် ဆ့ကီးဒံးလီၤနီၤ. သးဟဲအိၣ်ဒီးဖုပှၢ်ဆံအနံၣ်ယံာ်ထီၣ်လါအါထီၣ်လီၤ သးပိာ်ဒီးဖုပှၢ်ဆံဘျီဒီး သးဖိန့ၣ်ဒိၣ်က့ၤအိၣ်ဖဲ13-14 ယၤန့ၣ်တဲဝဲဒၣ်. ဘၣ် ဖဲန့ၣ်ဘျီဒီး တဘျီခီၣ်န့ၣ် အဝဲဖုပှၢ်ဆံန့ၣ် အဝဲလဲၤတၢ်ဟဲက့ၤတၢ် ဘျီခီၣ်ဒီးအဝဲ ဒူၣ်မူစဲးစးစးယံၤဒီး အဝဲ သးဖိခွါန့ၣ်တမုာ်ဘၣ်မးနီၤ, အိၣ်ထဲသးလီၤ တဲဝဲမုာ်ထဲသးလီၤ. အဃိန့ၣ်သးဖိခွါန့ၣ်တူၢ်ဘၣ်တမုာ်ဘၣ်ဘျီန့ၣ် လီၤခီၣ်န့ၣ် ဒူလီၤသး ဃါလီၤသးဃီ တကဲလီၤသး သးဖိခွါအါအါဘၣ်ဃီန့ၣ်, သးဖိခွါဃီန့ၣ်ဒီး ခီဖျိလၢမ့ၢ်ဒၣ်ပှၤမၤလိမၤဒိးတၢ်ဖိ မ့ၢ်ဒၣ်ပှၤသူၣ်စၢ်သးဘီၣ်အဃိဒီး ခီဖျိလၢပၢၤသူၣ်ပၢၤသးတန့ၢ်လၢၤဘၣ်ဒီး အဝဲက့ၤဝဲလၢအခါမူန့ၣ် စၢလီၤဝဲအကိာ်န့ၣ်, စၢလီၤအကိာ်လီၤဒီးသံဝဲန့ၣ်လီၤ. အသံဘျီဒီး အဝဲခါလၢနဟဲကျဲန့ၣ် နပာ်သူၣ်ပာ်သးယခါအိၣ်တဖျၢၣ်ဖဲန့ၣ်, ခါတဖျၢၣ်န့ၣ် ယခးတံၢ်ဃာ်ဒ်သိးန့ၣ် ဒီး ပျံၤထးန့ၣ်တဘျုးဂီၢ်န့ၣ် ဘျီယခးတံၢ်ဃာ်ဒ်သိးတဖျၢၣ်တဲဝဲဒၣ်. ခါတဖျၢၣ်န့ၣ် လၢညါခါန့ၣ် ယဖိခွါအိၣ်ဖဲခါတဖျၢၣ်န့ၣ်လီၤတဲဝဲဒၣ်. ယဖိခွါအိၣ်ဖဲခါတဖျၢၣ်န့ၣ် ဒီးအဝဲယဒုး ခီဖျိလၢယဖိခွါန့ၣ်တအိၣ်လၢၤဘၣ် အလီၢ်ခံန့ၣ် အတၢ်ဖိတၢ်လံၤ အပျံၤစူၤပျံၤစ့သ့ၣ်တဖၣ်န့ၣ် အဝဲ ယတအဲၣ်ဒိးလၢအဟးဂူာ်ဟးဂီၤ အလီၤမုၢ်ပြံပြါဘၣ်မးနီၤ. ယအဲၣ်ဒိးပာ်ကွၢ်ဒီးက့ၤ တမ့ၢ်ထံၣ်ဘၣ်ယဖိခွါ သူဝဲတၢ်ဖိတၢ်လံၤစုလီၢ်လီၤဒီး ယသးမုာ်ယဲန့ၣ်မးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်ယဖိခွါအခါ ယတအဲၣ်ပှၤပျဲလဲၤဝဲလီၤနီတဂၤဘၣ်, ယတအဲၣ်ဒိးလၢပှၤထံၣ်နီတဂၤဘၣ်, ယတအဲၣ်ဒိးစ့ၢ်ကီးလၢပှၤမၤပြံပြါ ပှၤမၤဟးဂူာ်ဟးဂီၤက့ဘၣ်န့ၣ်. ဘျီန့ၣ်ဘျီဒုး အဝဲတဲပၠးယၤန့ၣ်ဝံၤဘျီဒုး အဝဲတဲဝဲဒၣ် ယဟဲဒွဲၣ်ထီၣ်ပနဲနၢမူအံၤန့ၣ် နသ့ၣ်ညါအခီပညီ တဲဝဲဒၣ်. နီၣ်ဂံၢ်တၢန့ၣ် ယအဲၣ်ဒိးမၤနၢမူန့ၣ် ယဖိခွါ, ယဖိခွါန့ၣ်အသံလံ, ဘၣ်ဆၣ်သနာ်က့ဒီး အက့ၤကျဲဆူမဲာ်ညါန့ၣ် က့ၤထံၣ်ဘၣ်ဒၣ်ဝဲတၢ်လၢအဂ့ၤအဝါ, ကက့ၤဘၣ်ဒၣ်ဝဲကျဲပျီ, ကက့ၤအိၣ်ဘၣ်ဒၣ်ဝဲလၢမူခိၣ်ဘီမုၢ်သ့ၣ်မတၤ, အခိၣ်ဃိန့ၣ်ဒီး သုတက့ၤထံၣ်ဘၣ်တၢ်ကီတၢ်ခဲတၢ်တတၢတနါတဂ့ၤ, သုတက့ၤတိၢ်ဘၣ်တၢ်ကီတၢ်ခဲတဂ့ၤန့ၣ် အဝဲမ့ၢ်ယဟဲဒွဲၣ်န့ၣ် ပနဲယဟဲဆူတီန့ၢ်အီၤ မ့ၢ်ဝံၤဘျီဒီး ဖုပှၢ်စံးအိၣ်ဖဲခါမူနာ်က့ ဖုပှၢ်စံးန့ၣ် နၢပနဲနၢမူမုာ်မး တဲဝဲဒၣ်နီၤ. အဃိန့ၣ် အပၢ်ဃုာ်က့ၤလီၤနီၤ, ဒီဖိပၢ်ခံဂၤလၢာ်နီၤ ပၢ်ဃုာ်လီၤနီၤ. ဘၣ်ဆၣ်သနာ်က့န့ၣ် ပှၤဒီဖိပၢ်ခံဂၤန့ၣ် လၢအအိၣ်မူဂၤန့ၣ် တကဲလီၤသးဘၣ်နီၤ. စးထီၣ်ဖဲန့ၣ်ဝံၤဘျီဒီးန့ၣ် ဖဲယဖိစၢၢ်သံလီၤသးဝံၤန့ၣ် တဲဝဲဒၣ် ဖုပှၢ်စံးန့ၣ် ဟဲက့ၤန့ၣ် အီသံးမူန့ၣ် တဲဝဲဒၣ် အဝဲလၢ အီသံးမူလီၤ လီၤတလ့ၣ်ဝဲဒၣ် လီၤတဲာ်ဝဲဒၣ်လၢဃီလိၤန့ၣ် လီၤတလ့ၣ်လူၢ်ဃီဖဲလဲၣ်လီၤန့ၣ် အဝဲ ကဲသိးအစုကါဃီကါ ကဲထီၣ်ကလံၤဖၠးဝံၤလီၤ အဝဲအတၢ်အိၣ်မူန့ၣ် ကဲသိးလၢကဲထီၣ်က့ၤဝဲဒၣ်လၢ အဝဲပှၤကညီက့ၢ်ဂီၤတလၢပှဲၤဘၣ်လီၤမးနီၤ. အဝဲကတိၤတၢ်အီၤတသ့လၢၤဘၣ်, အစုအီၤတသံတခီပၤ, အခီၣ်အီၤတသံခံခီလၢာ်နီၤ. ကဲထီၣ်က့ၤယၤန့ၣ်လီၤ. ဖဲန့ၣ်စးထီၣ်ဖဲန့ၣ်ဃီန့ၣ် သးဘၣ်ကွၢ်ထွဲက့ၤဖုပှၢ်စံးလဲၤလိၤနီၤ. အဝဲသးကွၢ်ထွဲတကဲလၢၤဘၣ်အဃိန့ၣ်ဒီး သးဃုကိးဝဲဒၣ်ပှၤကညီလၢကအဲၣ်ဒိးဟဲကွၢ်ထွဲန့ၣ် နဲဒၣ်ဃီဒီး နဟဲအိၣ်ဒီးသးဒုး သးသးခုက့မး. အခိၣ်ဃိန့ၣ် ဘၣ်ဆၣ်သနာ်က့ဃီဒီး နမ့ၢ်သံကွၢ်တၢ်အါအါဃီဒီး အဝဲပစံးဆၢနၤ တမုာ်အါက့ဘၣ်ကန့ၣ်မးနီၤ. တၢ်သ့ၣ်တဖၣ်အံၤ မ့ၢ်ဘၣ်သံကွၢ်အလီၢ် အိၣ်ဒီးသံကွၢ်ဒုး သ့မးနီၤ, အလီၢ်မ့ၢ်တအိၣ်သံကွၢ်ဒုး သံကွၢ်တဂ့ၤမးန့ၣ်မးနီၤ. နတၢ်ဖံးတၢ်မၤစ့ၢ်ကီးဒီး ပာ်လုၢ်ပာ်ကဲအီၤယါနီၤ. ပဝဲဒၣ်နာ်က့စ့ၢ်ကီး ပပာ်လုၢ်ပာ်ကဲတၢ်ဖံးတၢ်မၤက့လီၤအဃိန့ၣ်နီၤ. နကဲတၢ်မၤဖိ နကဲပှၤမၤတၢ်မၤဖိ ပဝဲနာ်က့ ပကဲပှၤမၤတၢ်မၤဖိတတီၤက့နီၤ. အဃိန့ၣ် ကဲဒီးတၢ်တခါအံၤဒုး အဝဲတမ့ၢ်လၢယဟ့ၣ်နၤဘၣ် တဲဝဲဒၣ်ထံကီၢ်ပဒိၣ်ပပှၢ်ဟ့ၣ်လီၤဝဲနီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤယါနီၤ. အဝဲနအိၣ်ဒီးယၤဖဲဖဲဒီး အဝဲနမ့ၢ်အဲၣ်ဒိး ဒိးန့ၢ်ဘၣ်စ့လါလဲပိာ်မးဒီး အဝဲ အိၣ်အီၤ ဘၣ်ဆၢ အိၣ်အီၤသ့သ့ဘၣ်ဘၣ်ယါ တဲန့ၣ်. ဒီးအဝဲတဲပၠးမုၢ်ပှၢ်ကံ တဲပၠးဝဲဒၣ်တၢ်မုၢ်ပှၢ်ဂၤန့ၣ်န့ၣ်ဘျီဒီး တၢ်ပိာ်မုၣ်ဖိတဂၤန့ၣ် ဝဲတၢ်မုၢ်ပှၢ်ဂၤန့ၣ် အံးထွဲကွၢ်ထွဲဝဲန့ၣ် မ့ၢ်လၢဖုပှၢ်ကံန့ၣ်ဟီဒုး ပှၤတဘျီတခီၣ်န့ၣ် အဝဲအဲၣ်ဒိးတဲနၤခီလီၤ တဲတသီလၢၤဘၣ်နီၤ. ဘျီဘျီန့ၣ်ဒုး အဝဲဒုး ဖုပှၢ်ကံန့ၣ် တဘျီတခီၣ်န့ၣ် အိၣ်ဒီးတဂၤတၢ်သ့ယုၢ်သးက့နီၤ အဲၣ်ဒိးဝဲလၢတၢ်ပိာ်မုၣ်န့ၣ် အဝဲ မ့ၢ်ဝဲသ့ၣ်မ့ၢ်ဂ့ၤ အမါသ့ၣ်မ့ၢ်ဂ့ၤ ဟဲမး အမါန့ၣ်စးထီၣ်လၢအဝၤဘၣ်ကလံၤလီၤန့ၣ် ကနၢ်ဟူအဝၤလၢၤဘၣ်နီၤ. အဝဲလဲၤက့ၤဖဲအဝဲဘိၣ်သးလဲၤ အဝဲဘိၣ်သးက့ၤ အဝဲဃုန့ၢ်ပၠးဒီးပှၤကညီတဂၤန့ၣ်ဘျီန့ၣ် အဝဲဘိၣ်သးလဲၤဘိၣ်သးက့ၤ အဝဲဘိၣ်သးဟဲက့ၤလၢဆၢကတီၢ်ဖဲလဲၣ်ဖဲလဲၣ်န့ၣ် အဝဲလဲၤက့ၤသဘျ့က့ၤသဘျ့ free လီၤနီၤ. ဘၣ်မနုၤအဃိလဲၣ် အဝဲန့ၣ်လၢညါခါန့ၣ် မ့ၢ်တၢ်သ့ၣ်ခိၣ်ဖးဒိၣ်တဂၤအံၤနီၤ မၤသ့အီၣ်ဘၣ်ဒီးအဝဲ စံးဝါယ့ဖဲအံၤနီၤ. အခိၣ်ဃိန့ၣ်ဟီန့ၣ် အဝဲဟီဒုး န့ၢ်ဘၣ်က့ၤဒီးအဝၤတဂၤ အဝၤကဲထီၣ်က့ၤကန့ၣ်ဘျီဒုး အဝဲဆ့ၣ်နီၤအီၣ်က့ၤလၢလိၤနီၤ အဝဲလဲၤဝဲက့ၤဘျီန့ၣ် အဝဲတဲဘၣ်ဘၣ် တၢ်ပိာ်မုၣ်န့ၣ်တဲပၠးဝဲဒၣ်သးမးတယာ်မးတဘၣ်ဘၣ်နီၤ အဝဲလဲၤက့ၤတခီဖျိလၢတမ့ၢ်သးမိၢ်ဧါ တမ့ၢ်သးတကးက့ဘၣ်နီၤ အဝဲမ့ၢ်တဲလၢကလဲၤတၢ်လဲၤ အဝဲမ့ၢ်တဲလၢ ဟဲက့ၤနီၤကဒီး အဝဲကွၢ်ဖဲကဟဲက့ၤန့ၣ် ဟဲက့ၤလီၤနီၤ. ဖဲန့ၣ်ဘျီန့ၣ် သးအိၣ်ဖဲန့ၣ် ဘၣ်ဆၣ်သနာ်က့ဟံၣ်တဖျၢၣ်န့ၣ် လီၤဂာ်ကဲသိးအဖိခွါန့ၣ် သံန့ၣ်က့ၤကျဲတဘၣ်ဘၣ်လီၤ ဖိစၢ်နီၤ. တလၢပှၤသံဆူၣ်သံကၠီၤန့ၣ် ပှၤတဲမ့ၢ် က့ၤကျဲတဘၣ်ဘၣ်ဃီ ပတဘၣ်ယဲဘၣ်. အဝဲမုၢ်မ့ၢ်ဘၣ်လၢမုၢ် နၤခီမုၢ်နၤခီန့ၣ် ကဲသိးဟဲက့ၤသီၣ်လၢဟံၣ်ပူၤ ကျီကျီကျါကျါ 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 မ့ၢ်ဘၣ်ယတဲဝဲဒၣ်လၢလါဒိၣ်လါထီၣ် ကဲသိးလါသံလါပှဲၤသ့ၣ်မတၤဒီး တဲဝဲဒၣ် ပှၤပျဲရၣ်တဲဝဲဒၣ် မ့ၢ်လၢအခါလၢအမိၢ်လီၤတံၢ်ဂၤဒီးသီၣ်တဖျၢၣ်န့ၣ် ပှၤလၢခါပူၤန့ၣ် သီၣ်ညါကျိကျါကျိကျါပာ်နီၤ နလဲၤကုၢ်အီၤသီၣ်တန့ၢ်ဘၣ်ယါန့ၣ် နတသ့ၣ်ညါယဝဲသီၣ် သီၣ်သီၣ်ကၠိဖိ တုၤလၢမုၢ်ဝါထီၣ်လၢဝဲလီၤမၢ်ယါန့ၣ်နီၤ. သးအိၣ်န့ၣ် သးဘၣ်အိၣ်လၢ သးဘၣ်အိၣ်လၢတၢ်ပျံၤတၢ်ဖုး သးဘၣ်အိၣ်လၢတၢ်ပာ်ဒူသူၣ်ပာ်ဒူသးဖီခိၣ်နီၤ. ဘျီန့ၣ် သးလဲၤထီၣ်ကွၢ်ဖုပှၢ်ကၠံန့ၣ် တဘူၣ်ကဲဘၣ်နီၤ ဘျီန့ၣ် ဒီးဖုပှၢ်ကၠံန့ၣ် အဝဲဒၣ်ဒုးကဘၣ်ဆဲးကသံၣ်ခါန့ၣ် အဝဲဒၣ်ဒုး အဝဲဒၣ်ဝဲဆဲးကသံၣ်တဘၣ်ဘၣ် မ့ၢ်ဝံၤလီၤန့ၣ် အဝဲအမါဟီဒုးတအဲၣ်ဒိးဆဲးန့ၢ်ကသံၣ်အါအါဘၣ်နီၤ. ဘၣ်မနုၤလဲၣ် ကဲသိးအဝဲ ဘၣ်ဒုးအီလီၤကသံၣ်သ့ၣ်မတၤ ဒုးအီလီၤဝဲဘၣ်မး မ့ၢ်ဆဲးကသံၣ်ဂၤဆဲးတဘၣ် ဘၣ်အိၣ်ဒီးဆဲးကသံၣ်တတိၢ်ဒီးန့ၣ် အဝဲတဘၣ် ပှၤလီၤန့ၣ် အဝဲဆဲးတဘၣ်နီၤ ပှၤဟ့ၣ်လီၤတၢ်ဂီၤဖိတဒု ပှၤမ့ၢ်ဆဲးလိဝဲသးဖဲတၢ်ဂီၤဖိန့ၣ် ဒီးပှၤအဝဲတၢ်ဂီၤဖိဒုန့ၣ် အဝဲဆဲးလိဝဲတၢ်ဝဲသးဒီးကသံၣ်ဒီးတၢ်ဂီၤဖိဒုန့ၣ် မ့ၢ်ဝံၤလီၤဒီး ပှၤဟ့ၣ်လီၤတၢ်ဂီၤဖိဒုဝံၤလီၤ ဝဲတက့ၤပာ်လီၤဝဲပာ်ပှၤကၠံခါပူၤ တဘျီဃီတၢ်ဂီၤဖိဒုန့ၣ် ဝဲမ့ၢ်ပာ်လၢန့ၣ် အတၢ်ဟဲက့ၤအိၣ်ဆါကျးဒၣ်ကၠိ ဆီတလဲလီၤဃဲ အဝဲလီၤတမံၤအီၣ်ဘၣ်သးက့ၤနီၤ တဘျီဃီပာ်ဖုပှၢ်ကၠံခါပူၤ တၢ်ဒုးတဂီၤဖိဒုန့ၣ် ဟးထီၣ်တၢ်ချၢ အဝဲလဲၤအိၣ်လၢသးလၢ်ပူၤသဲး လဲၤအိၣ်လၢ TV လီၢ် တလၢ living room သဲးတဲဝဲ မ့ၢ်လဲၤအိၣ်လၢဃီထံးခိၣ်သဲးတဲဝဲ ဟးအိၣ်တကုၢ်ပာ်နီၤ. ဒီးသးကွၢ်ဒီးဟံၣ်ပူၤလၢအပူၤဒီး ပှၤတအိၣ်နီတဂၤဂၤဒီးတဲဝဲဒၣ် တၢ်ဂီၤတဒုဟးအိၣ်ရီယဲဟးသ့လီၤန့ၣ် တၢ်တယာ်ဘၣ်ဘၣ် သးကစၢ်ဖုပှၢ်ကၠံအီၤဒီး ဖုပှၢ်ကၠံ ကၠီမုၢ်ဒုယဲဘၣ် လၢတဘျီန့ၣ်တၢ် အဝဲ တၢ်မုၢ်ပှၢ်န့ၣ် အဝဲ ကဲသိးတၢ်ပလီၢ်လီၤတိၢ်ဝဲတဲဝဲနီၤ အဝဲ အိၣ်လီၤဝဲသံကွၢ် ပဝဲသံကွၢ်ဝဲကိးဝဲဒၣ်လၢနီၢ်ဒိၣ်န့ၣ် နီၢ်ဒိၣ်ယဲသံကွၢ်နၤတခါတဲဝဲ တၢ်ဂီၤဖိတဒုအံၤ မ့ၢ်မတၤတဂၤတၢ်ဂီၤ ဖုပှၢ်ကၠံတၢ်ဂီၤဖိဧါ တၢ်မုၢ်ပှၢ်တဲအီၤ တမ့ၢ်ဘၣ်ယဖိခွါတၢ်ဂီၤဖိဝဲ ဖဲန့ၣ် အဝဲဖုးဘၣ်သးခိၣ်သၣ်ဟံးကဖီထီၣ်မၤဟူကလါတဲဝဲဒၣ်နီၤ. အဃိန့ၣ် အဝဲ မုၢ်ပှၢ်ကၠံကၠီ ဘၣ်လီၤနမၤသံကွၢ် တမ့ၢ်တၢ်နီတမံၤဘၣ်တဲဝဲဒၣ် အဝဲတၢ်ဂီၤဖိတဒုအံၤန့ၣ် တဘျီတခီၣ်န့ၣ် ကဲသိးဖုပှၢ်ကၠံန့ၣ် အဝဲ တစဲးဝဲဘၣ်သးကၠံန့ၣ် အတမံၤတမံၤနီၤ အဝဲ ယတသ့ၣ်ညါက့ဘၣ်ယၤန့ၣ် အဃိဃိန့ၣ် ယသံကွၢ်န့ၣ်လီၤ သံကွၢ်န့ၣ် တၢ်မုၢ်ပှၢ်တဲယၤန့ၣ်လီၤ ဝံၤဒီးဝံၤ ကဲတၢ်မုၢ်ပှၢ်န့ၣ်က့ၤတၢ် သံကွၢ်ဒၣ်အါဝဲဒၣ်နပ့ၤပိာ်ဝဲဒၣ်တဲဝဲဒၣ်နဂၤ အဝဲလီၤ အဝဲအိၣ်လၢအမူဒါဖီခိၣ်တၢ်ဖံးတၢ်မၤဖီခိၣ်န့ၣ် ဝဲအိၣ် ပှၤအိၣ်ပှဲၤထီၣ်ဒီး ဘျၢနံၣ်ယဲနၤဘိ အိၣ်ဒီးပှၤတၢ်တုၤလၢဖုပှၢ်ကၠံဂၤန့ၣ်သံနီၤ ဖုပှၢ်ကၠံဂၤန့ၣ်သံဘျီဒီး တၢ်ခါန့ၣ်ဘျီဒီး အဝဲ ဟးထီၣ်တၢ်မၤဒီးတဲဝဲ အဝဲတုၤလၢဖုပှၢ်ကၠံဂၤန့ၣ်သံဘျီ အဝဲဟးထီၣ်ဝဲတၢ်မၤန့ၣ် အဝဲဟးထီၣ်ဝဲတၢ်မၤဘျီ အဝဲလဲၤဃုဝဲတၢ်ဖံးတၢ်မၤလၢသီန့ၣ်နီၤ. ဘၣ်မနုၤလဲၣ် ပှၤဝဲအိၣ်ဖဲန့ၣ် အဝဲလဲၤခီဖျိဘၣ်ဝဲဒၣ် ပှၤတလၢလၢဝဲကဟးထီၣ်ဘၣ်တၢ်မၤတခါန့ၣ် တဲဝဲဒၣ်ဖုပှၢ်ကၠံတအိၣ်လၢၤဘၣ်န့ၣ် ပှၤကဲသိးပှၤကပျဲအိၣ်သံဂီၤဖဲန့ၣ် ဟီတဲဘၣ်ဘၣ် နီၢ်ကဘျီ ပှၤဝဲဘၣ်စံၣ်ဖျိးဟုၣ်န့ၢ်ဝဲဒၣ်နီၤ. အဝဲဘၣ် ကွၢ်ဝဲဒၣ်လၢတီၤဖီလာ်န့ၣ် သ့ၣ်သ့ၣ်ဘၣ်ဘၣ်နီၤပှၤ. ဖဲန့ၣ်ဘျီန့ၣ် တၢ်တဟံၣ်တဖျၢၣ်န့ၣ် ဖုပှၢ်ကၠံမ့ၢ်တအိၣ်လၢၤဘၣ်ဒီး တၢ်မၤတအိၣ်က့ဘၣ် အိၣ်ဒီမါဝၤခဲလီၤဒီး တဘျီခီၣ်ဝဲပျံၤတၢ်ကံယၤန့ၣ်နီၤ. တမ့ၢ်နမိၢ်နပၢ်ဘၣ် တမ့ၢ်နပုၢ်နဝဲၢ်ဘၣ်ယၤန့ၣ်ပှၤ. ယံာ်ယံာ်ဘျီဒီးပှၤ အဝဲဘၣ်စံၣ်ခူသူၣ် ပမ့ၢ်တဲစံၣ်ခူသူၣ်ဒီး တမ့ၢ်လၢဝဲက့ဘၣ်အဝဲ တၢ်အဝဲ နအိၣ်ယံာ်အီၤဘျီဒီး နနၢ်ပၢၢ်ပှၤကျိာ်ပူၤတိၢ်ပူၤတိၢ်က့နီၤ. ဖဲန့ၣ်ဘျီဒီး အဝဲကရံးကစၢ်လၢလဲၤအိၣ်လဲၤပာ်လီၤအီၤတဂၤန့ၣ် အဝဲသ့ၣ်နီၣ်ဝဲဒီးအဖိနီၣ်ဂံၢ်က့နီၤ. လၢဖုပှၢ်ကၠံသံဘျီဒီး အဝဲ စဲးဖိန့ၣ်ဟူဒံးတဲဝဲဒၣ်. ဟူဒံးဘျီဒီး ကရံးကစၢ်န့ၣ် သ့သ့ဘၣ်ဘၣ်က့နီၤ. လဲၤဟုၣ်န့ၢ်က့ၤအီၤလၢမုၢ်နၤခီန့ၣ်နီၤ. လဲၤဟုၣ်န့ၢ်က့ၤအီၤလၢမုၢ်နၤခီဘျီ လဲၤဆၢက့ၤတၢ်လီၢ်လၢအသီတီတီနီၤ. ဒီးလဲၤဆၢက့ၤတၢ်လီၢ်တီတီဘျီဒီး အဝဲတဲပၠးအဝဲကရံးကစၢ်န့ၣ် လဲၤပာ်လီၤလၢ ကရံးကစၢ်တဲဝဲတမ့ၢ်ဘၣ် ဒီးဝံသးစူၤသး တဲဝဲကရံးကစၢ်တဲ ခီဖျိနလိၣ်ဘၣ်တၢ်ဖံးတၢ်မၤအဃိဒီး သးလဲၤပာ်လီၤနၤဖဲန့ၣ် တဲဝဲဒၣ်. ဘၣ်မနုၤအဃိလဲၣ် နအိၣ်ဖဲန့ၣ် ဒုးတမုာ်ယၤ တဲဝဲဒၣ် အိၣ်ဒုးအိၣ်မုာ်ယၤ တဟံၣ်ဖျၢၣ်န့ၣ်အိၣ်တဲပြဲၢ် ကရံးကစၢ်တဲအီၤလၢတဲပြဲၢ်ဒုးသးတသ့ၣ်ညါဘၣ်မးနီၤ တဲဝဲဒၣ်. ဘၣ်ဆၣ်သနာ်က့ပှၤလိၣ်ဘၣ်ပှၤကညီလၢပှၤအိၣ်ဟံၣ်ပူၤခိၣ်ဃိဒီး သးလဲၤပာ်နၤ သးကွၢ်နၤပှၤပိာ်မုၣ် နကြၢးဝဲဒၣ်တၢ်ဟံၣ်တၢ်ဖံးတၢ်မၤယၤန့ၣ်မးနီၤ. အဃိဃိဒီး ဘၣ်လၢပှၤဟ့ၣ်နၤလၢလဲၤအဘၣ်ဂီၢ်က့နီၤ, ဒီးအဝဲဆှၢလီၤန့ၢ်အဝဲအမိၢ်ပိာ်မါက့နီၤ, ဘၣ်ဆၣ်သနာ်က့တၢ်ကီတၢ်ခဲဒီးတတဲပၠးအမိၢ်ဘၣ်, တုၤလီၤအဝဲလဲၤအိၣ်ယိၤကီၢ်ဟဲက့ၤ လီၤဘျီဒီး အဝဲန့ၢ်က့ၤတၢ်မၤလၢအသီတတီၤဒီးဘျီမး အဝဲလဲၤန့ၢ်က့ၤဝဲလၢဘီဒံစးန့ၣ်နီၤ, လဲၤန့ၢ်က့ၤဝဲလၢဘီဒံစးလၢပှၤမၤတၢ်မၤတၢ်မၤယိၣ်ပူၤန့ၣ် အဝဲလၢပှၤမၤတၢ်မၤယိၣ်ပူၤဘျီဒီး အဝဲဟဲက့ၤလီၤဒီးတဲပၠးက့ၤဝဲအမိၢ်အပၢ်န့ၣ် ဟဲက့ၤလီၤဟးဝဲလီၤဒီးလၢခံက့ၤထီၣ်ဒ်န့ၣ်နီၤ, ဟဲတဲပၠးဝဲအမိၢ်လၢအလဲၤအိၣ်ဘၣ်တၢ်လီၢ်တၢ်ကျဲသ့ၣ် လဲၤအိၣ်ဘၣ် လဲၤန့ၢ်ဘၣ်တၢ်ဖံးတၢ်မၤသ့ၣ်တတီတတီန့ၣ် ကဲသးန့ၣ် န့ၣ်နီၤ, ဆဲးကျိးဒီးအီၤတန့ၢ်အါဘၣ်သ့ၣ်တဘျီတခီၣ် အမိၢ်မ့ၢ်ဆဲးထီၣ်ဖိဒီးတဖီၣ်ဖိဘၣ်, ဒီးအဝဲဒုး အဝဲမ့ၢ်ဆဲးလီၤဖိဃီဒီး အဝဲအမိၢ်ဟီဒုးတဲဒီးအီၤတချုးအါအါက့ဘၣ်န့ၣ်နီၤ, ကဲသိးအဝဲတဲဒီးအမိၢ်ကဲသိးတချုးအါအါဘၣ်သိးန့ၣ် အဃိန့ၣ် အဝဲတဲဟဲက့ၤတဲကျၢၤဘၣ်က့ၤအမိၢ်သ့ၣ်, ဘၣ်ဆၣ်သနာ်က့မ့ၢ်ကျိၣ်ဖိစ့ဖိဒုး ဝဲဆၢလီၤန့ၢ်အမိၢ်တုၤယဲၢ် တဘျီမ့ၢ်ဆၢန့ၢ်အမိၢ်န့ၣ် ဆၢန့ၢ်အမိၢ်လၢ လွံၢ်မၢယဲၢ်မၢယဲၢ်န့ၣ် တမ့ၢ်တမၢခံမၢဘၣ်, ဆၢလီၤန့ၢ်အမိၢ်ယါန့ၣ်, ဒီးယအဲၣ်ဒိးတဲဟီန့ၣ် အဝဲတဲပၠးဝဲဒ်လဲၣ် အိၣ်ဘၣ်ဝဲတၢ်အိၣ်မူတၢ်လဲၤခီဖျိန့ၣ်ဒုး ပတီၢ်ထဲထဲန့ၣ်မးနီၤ, အဃိန့ၣ် ယအဲၣ်ဒိးတဲပၠးက့ၤန့ၣ် ဒီပုၢ်ဒီဝဲၢ်သ့ၣ်ဧၢနီၤ, ပကဲထီၣ်ပှၤကညီတကလုာ်အံၤန့ၣ် ပတၢ်လုၢ်အီၣ်သးသမူတဒ်သိးသိးလိာ်သးဘၣ်နီၤ, ပတၢ်ခွဲးတၢ်ယာ်ဒုး အဝဲပဒိးန့ၢ်ဘၣ်အီၤ အဝဲတဒ်သိးလိာ်သးဘၣ်နီၤ, အဃိဃိန့ၣ်ဒီး ပှၤတနီၤဒုးကဒိးန့ၢ်ဘၣ်တၢ်ဖံးတၢ်မၤလၢအဘီၣ်အညီ တနီၤနီၤဒုးအနၢ် ဒ်လဲၣ်ဂ့ၤဒ်လီၢ်ဂီၤယါနီၤ, အဝဲန့ၣ်မ့ၢ်ဝဲဒၣ် ပပှၤကလုာ် ပမ့ၢ်ဝဲဒၣ်ပှၤကညီတဂၤ အတၢ်အိၣ်မူအတၢ်ဘၣ်လဲၤခီဖျိဘၣ်ဒီး အဝဲတဲပၠးလီၤက့ၤဝဲန့ၣ်လီၤနီၤ, အဃိဃိန့ၣ်ဒီး တဘျီခီၣ်ပလဲၤဃုဖံးဃုမၤဒုး ကန့ၢ်ဘၣ်ဝဲတၢ်ဖံးတၢ်မၤယါန့ၣ် ကအိၣ်တနီၤက့နီၤ, မ့မ့ၢ်ကဲသိးယၤဟီဒုး ယလဲၤထီၣ်ဘူဘၣ်တဘျီက့, ယလဲၤဟီဒုးပှၤ ယအဲၣ်ဒိးတဲန့ၣ် လဲၤမၤဘၣ်တၢ်မၤနးက့နီၤ, လဲၤမံဝဲဒၣ်လၢအဝဲ တဃာ်ကျါလိၣ်န့ၣ်နီၤ, မ့ၢ်မၤမ့ၢ်မံလၢ ပှၤလဲၤဒုးအိၣ်နၤတၢ်လီၢ်ဆးကျါဒၣ်လီၤ နမၢ်ပိာ်တံၤတအိၣ်ဘၣ်န့ၣ်, ဘျီဒီး ပှၤဒုးအိၣ်ဝဲခါညိၣ်လီၤ ပှၤမုၢ်ဆါခီနမံတန့ၢ် မုၢ်နၤခီမံန့ၢ်ယဲၢ်ဘၣ် မၤတၢ်မၤမုၢ်ဆါခီမုၢ်နၤခီသီၣ်တထုးပာ်နီၤ, ပှၤဒုးမံဒီးဖဲတၢ်မၤလီၢ်ကပၤန့ၣ်လီၤ သီၣ်တလီၤဒီးမံ ယလဲၤမံလၢတဃာ်ကျါလိၣ်န့ၣ်လီၤ, ယမၤတၢ်မၤဟီဒီးလၢမုၢ်ဟါလီၤ ကဟဲက့ၤမံလၢမုၢ်ဆါခီနီၤ, ယလဲၤမံဝဲဒၣ်လၢတဃာ်ကျါလိၣ်န့ၣ်, လၢပှၤပာ်တၢ်ကမှံၤကျါလိၣ်န့ၣ် ယလဲၤမၤပျီန့ၣ်တလိၣ် ယလဲၤမံဝဲန့ၣ်အဘှံးနီၤ, လဲၤမံဝဲန့ၣ်ဘျီဒီး ပှၤတၢ်တဂ့ၤတၢ်တဝါတၢ်တၢ်လီၢ်တကဆှဲကဆှီဘၣ်ယါန့ၣ် ကအိၣ်ဒီး နမံမီၢ်ကျါတမုာ်ဘၣ်ဃီ ကအိၣ်ဒီးကစူၤကစၢ်ယါဒီး ယလဲၤမံဖဲန့ၣ်ဘျီ ကဲသိးယမံကဲသိးနၢ်ကထီယၤဃီ မတၤဒုး ကဲသိးယထံၣ်မဲာ်သၣ်ချံဘံၣ်လိၤလိၤ ကၠီလိၤလိၤ နီၢ်သးလိၤလိၤ သးမံလိၤလိၤ သးပ့ၤနီၣ်သးလိၤလိၤယါန့ၣ်နီၤ, ယထံၣ်ဝဲဒၣ်ကဲသိးလၢ တၢ်တဒုန့ၣ်ဟဲလ့လိၤဖဲယကပိာ်ကပၤန့ၣ်နီၤ, ဘၣ်ဆၣ်သနာ်က့ယၤန့ၣ် မ့ၢ်လဲၤတပူၤတပူၤ ယဖးလဲၤစီဆှံတမုာ်ဘၣ်န့ၣ် ယကၠီၣ်လဲၤစီဆှံမးနီၤ, အဝဲကဟဲကးယၤဘိးဘိးတဘူၣ်ယဲၢ်ဘၣ်ယါန့ၣ်နီၤ, တယၤတဘၣ်ယဲၢ် ဟဲကးယၤဘိးဘိးတဘူၣ်ယဲၢ်ဘၣ်, ဒီးအဝဲဟဲလ့လိၤလ့လိၤလိၤဖဲန့ၣ်ဒီး ဘျီဒီး ယယံၤဘျီဒီး ယနီၣ်ထီၣ်ပှ့ၤသးဒ် ယကွၢ်ဒီးတၢ်အိၣ်ညါမုၢ်ဝါဆါဒီးထံၣ်ပှၤညီနီတဂၤဒီး ယဟဲက့ၤစးသကိးဒီး ဖဲလီၤဒီးအိၣ် ပမံဒီးသုလဲၤမၤစိာ်ညီပှၤ, တဲမတၤမးတလဲၤဘၣ် တဲဝဲဒၣ်, အဘျီဒီးယသ့ၣ်ညါက့ၤလံနီၤ တၢ်လၢနဟးယါဒုး နဟးမံကရီယါဒုး တၢ်တဂ့ၤတဝါဘၣ် အိၣ်ယလီၤအသိးနီၤ ဘၣ်ဆၣ်သနာ်က့ဃီဒီး ယသ့ၣ်ညါက့ၤလၢ ယလံာ်စီဆှံဖိလၢယကၠီၣ်တဘ့ၣ်ဒုး မ့ၢ်ဝဲအိၣ်ဒီးအစိကမီၤက့ၤ ယတယၤတဘၣ်က့ဘၣ်နီၤ, တမ့ၢ်လၢယတဲဂ့ၤလၢတမ့ၢ်က့ဘၣ်ယါန့ၣ် အဃိန့ၣ် ကဲသိးဝဲဒၣ် ယအဲၣ်ဒိးတဲလၢ အကဟဲမၤယၤကးကးဒီးဟဲတဘူၣ်က့ဘၣ်ယါန့ၣ်နီၤ ဝဲဟဲတရံးအီၣ်ဂီၤယါန့ၣ်နီၤ, အဃိဃိန့ၣ်ဒီး ကဲယတၢ်လဲၤခီဖျိတခါအံၤ အန့ၣ်နာ်က့န့ၣ် အဝဲန့ၣ်နာ်က့ ကဲဝဲဒၣ်တၢ်ပိာ်မုၣ်ဖိတဂၤ အတၢ်အိၣ်မူအတၢ်လဲၤခီဖျိဘၣ်လၢလဲၤအိၣ်ဝဲဒီးသ့ၣ်ခိၣ် ဖဲဖဲလဲၤအိၣ်ဒီးပှၤတဂၤ လဲၤကွၢ်သံက့ၤပှၤတဂၤန့ၣ်ဘျီဒီး အဝဲအတၢ်အိၣ်မူတၢ်လဲၤခီဖျိတခါအံၤနီၤ, အဃိဃိန့ၣ်ဃီန့ၣ်ဒီး ပတၢ်ဃုဖံးအီၣ်ဃုမၤအီၣ်ဒီး အဂၤဒုးပကတိၤတၢ်အမျိုးနီၤ, အဃိဃိန့ၣ်ဒီး ဒ်လဲၣ်ဒ်လီၢ်ဂီၤအံၤ ပဝဲဒၣ်ပဟဲတုၤလၢထံချၢကီၢ်ချၢသ့ၣ်တဖၣ်အံၤဒီး ပအိၣ်ဒီးတၢ်ဖံးတၢ်မၤနီၤ, တဘျီဘျီလၢမုၢ်ဆါခီတဘျီလၢမုၢ်နၤခီနီၤ, အဃိဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤယါ ပဝဲစ့ၢ်ကီး ပအိၣ်လၢထံသဘ့ၣ်ကီၢ်သဘ့ၣ်အံၤ ပအဲၣ်ဒိးပှ့ၤဟံၣ်ပှ့ၤဃီက့နီၤ, ပအဲၣ်ဒိးပှ့ၤဟံၣ်ပှ့ၤဃီဒီး တဘျီတခီၣ်ဒီးတချုးပှ့ၤဟံၣ်ပှ့ၤဃီဘၣ် သံကွၢ်သံဒိးတၢ်က့ယါနီၤ, အဃိဃိဟံၣ်တဖျၢၣ်အံၤ မ့ၢ်အတၢ်အိၣ်အတၢ်စံၣ်စိၤတဲစိၤဖိသ့ၣ်မတၤမ့ၢ်မၤသးဒ်လဲၣ်နီၤ, ပသံကွၢ်သံဒိးမ့ၢ်ချုးဒီး အဝဲဒၣ်မ့ၢ်တမ့ၢ်ဘၣ်ဃီဒီး ပမ့ၢ်ပှ့ၤဝံၤ မ့ၢ်အိၣ်ဘၣ်ဖုးတၢ်တမံၤမံၤဃီဒီး ပှၤကီက့နီၤ ကန့ၣ်နီၤ, အဃိဃိန့ၣ်ဒီး ပကဘၣ် အဝဲဒၣ် အိၣ်ဒီးတၢ်သံကွၢ်သံဒိးက့ ပကဘၣ်အိၣ်ဒီးတၢ်ကၠီၣ်မဲာ်ကၠီၣ်နါက့မးနီၤ, အဃိဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အဝဲခီဖျိလၢ အဝဲ ယကတဲဆိဘၣ်စၢၤပှဲၤပှဲၤအံၤလီၤမးနီၤ, ယတၢ်ကတိၤဒုး တနံၤညါဒုး ယန့ၢ်ဘၣ်တၢ်ဆၢကတီၢ်ပှဲၤပှဲၤအံၤလီၤမးနီၤ, ဆူမဲာ်ညါဒီးအမဲာ်ချုးဒီးမးဒီး ပကတဲန့ၢ်လိာ်သးလၢ အသီတယုၢ်ဒီးနီၤ, အဃိဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤ မ်ကစၢ်ယွၤကဆိၣ်ဂ့ၤဘၣ်က့ၤ ပှၤဒိကနၣ်တၢ်ဖိကိးဂၤဒဲး, ဒီးတၢ်ထံတၢ်တီကစၢ်က့ၤလီၤကွၢ်လီၤပှၤဒိကနၣ်တၢ်ဖိကိးဂၤဒဲး, စုဖိလၢအ subscribe စၢၤယၤ, စုဖိလၢအမဲာ်နၢ်ကုဖိလၢကနၣ်စၢၤယၤ, ဒီးအမဲာ်ချံဖိလၢအကွၢ်စၢၤလီၤဝဲဒၣ်ယတၢ်ဂီၤသ့ၣ် ယပာ်လီၤသ့ၣ်တဖၣ်တကျ့ၣ်ဘၣ်တဘျုးတဘျးသ့ၣ်အဃိဃိဒီး ယသးခုဒီးစံးဘျုးသုဒိၣ်မးနီၤ, အဃိန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဂၤဒဲး, မ့ၢ်ယတၢ် ဆၢဂ့ၤဆၢဝါဘၣ်သု လၢလီၢ်ခံကတၢၢ် သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မၤန့ၢ်အီၣ်ထီၣ်တဂၤဒီးတဂၤနီၤ. အခိၣ်ဃိန့ၣ် ကစၢ်ယွၤက ဟ့ၣ်သုနီၢ်ခိတၢ်ဂံၢ်တၢ်ဘါ နီၢ်ခိတၢ်အိၣ်ဆူၣ်အိၣ်ချ့ နီၢ်သးတၢ်ဂံၢ်တၢ်ဘါ နီၢ်သးတၢ်အိၣ်ဆူၣ်အိၣ်ချ့ကိးမံၤဒဲး ကိးကထၢဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်သုလၢ နၣ်ရံၣ်ဒီးဆၢကတီၢ်န့ၣ်လီၤ. တၢ်ဘျုး.